ဂီၤလၢအဂ့ၤကိးဂၤဒဲး, စံးဘျုးကစၢ်ယွၤတဂီၤညါအံၤလၢကစၢ်ယွၤထီၣ်ဘၣ်ယသး လၢယကဘၣ်ဟဲအုၣ်ယသးနီၤ. အဃိန့ၣ် စံးဘျုးမိၢ်ပၢ်ကိးဂၤဒဲး, စံးဘျုးစ့ၢ်ကီးကစၢ်ယွၤဖိမုၣ်ဖိခွါ ကစၢ်ယ့ၣ်ၡူးခရံာ် ပှၤလၢကစၢ်ယ့ၣ်ၡူးခရံာ်အဲၣ်အီၤဒီးပှ့ၤက့ၤအီၤလၢသးသမူသ့ၣ်တဖၣ်, ဒီးစံးဘျုးကစၢ်ယွၤတဂီၤညါအံၤ ကစၢ်ယွၤထီၣ်ဘၣ်ယသး ဒီးကစၢ်ယွၤတဲတၢ်ဒီးယၤ ကိးနံၤဒဲးန့ၣ် ကစၢ်ယွၤန့ၣ် အဲၣ်ဒိးတဲတၢ်ဒီးပှၤလီၤနီၤ. ဘၣ်ဆၣ်သနာ်က့န့ၣ် ကိးနံၤဒဲးန့ၣ် မ့ၢ်ပနၢ်ဟူကစၢ်ယွၤတဲတၢ်ဒီးပှၤ, ကိးနံၤဒဲးန့ၣ် မ့ၢ်ပအိးထီၣ်ပသးလၢပကကနၣ်ကစၢ်ယွၤန့ၣ် မ့ၢ်လၢတၢ်န့ၣ် ဘၣ်မနုၤလဲၣ်န့ၣ် တၢ်လၢယတဲန့ၣ်ဒီး ပမ့ၢ်လၢပတသ့ၣ်ညါကစၢ်ယွၤအဃိသတးန့ၣ် ပတသ့ၣ်ညါလၢကစၢ်ယွၤတဲတၢ်ဒီးပှၤဘၣ်နီၤ. ကစၢ်ယွၤန့ၣ် အဝဲ အဲၣ်ဒိးတဲတၢ်ဒီးပှၤကိးနံၤလီၤ. ကစၢ်ယွၤန့ၣ် အဲၣ်ဒိးဟ့ၣ်ဂံၢ်ဟ့ၣ်ဘါပှၤ, အဲၣ်ဒိးမၤစၢၤပှၤလၢတၢ်ကီတၢ်ခဲ, ကစၢ်ယွၤထံၣ်ဆိပှၤကိးမံၤဒဲး, ပတၢ်အိၣ်မူခါဆူညါ ပကဘၣ်လဲၤခီဖျိမနုၤလဲၣ်, ပမ့ၢ်မတဂၤလဲၣ်, ဒီးပမ့ၢ်ပှၤဒ်လဲၣ်တကလုာ်လဲၣ်, ပှၤလၢသ့ၣ်ညါပှၤဂ့ၤကတၢၢ်န့ၣ် မ့ၢ်ဝဲကစၢ်ယွၤန့ၣ်လီၤနီၤ. တဂီၤညါအံၤ ယအဲၣ်ဒိးဟဲတဲဝဲတၢ်ဂ့ၢ်ဘၣ်ဃးလၢ တချုးလၢယဒိးန့ၢ်ဘၣ်ကစၢ်ယ့ၣ်ၡူးခရံာ်နီၢ်နီၢ်ဒံးဘၣ်န့ၣ် ယတၢ်အိၣ်မူန့ၣ် ယမ့ၢ်ပှၤခရံာ်ဖိစးထီၣ်လၢယအိၣ် 12 နံၣ်ခါန့ၣ်, ဖဲယအိၣ် 12 နံၣ်ခါန့ၣ် ကစၢ်ယွၤန့ၣ်ထီဘိန့ၣ်အိၣ်ဒီးယၤ, အိၣ်လၢယကပၤ, ဒီးကစၢ်ယွၤန့ၣ်တဲတၢ်ဒီးယၤထီဘိ. ယဒိၣ်ထီၣ်လၢတၢ်အိၣ်ဖှိၣ်ပူၤ, ဒီးယမၤတၢ်လၢတၢ်အိၣ်ဖှိၣ်ပူၤ, လၢအပူၤကွံာ်န့ၣ် တချုးလၢယဒိးန့ၢ်ဘၣ်ဒံးကစၢ်ယွၤ ကစၢ်ယ့ၣ်ၡူးခရံာ်နီၢ်နီၢ်ဒံးဘၣ်န့ၣ် ယမ့ၢ်ပှၤခရံာ်ဖိတဂၤလၢ ပှၤခရံာ်ဖိဒ်သိးတၢ်သွၣ်ခိၣ်ဖူဝါသးလီၤ. ယမ့ၢ်ပှၤခရံာ်ဖိတဂၤလၢယတသ့ၣ်ညါကစၢ်ယွၤနီၢ်နီၢ်ဘၣ်. ယမ့ၢ်ပှၤခရံာ်ဖိတဂၤလၢယတနၢ်ဟူကစၢ်ယွၤတဲတၢ်ဒီးယၤဘၣ်. ယမ့ၢ်ပှၤခရံာ်ဖိတဂၤလၢ ယဖးလံာ်စီဆှံန့ၣ် လံာ်စီဆှံန့ၣ် အမ့ၢ်ထဲလံာ်မဲာ်ဖျၢၣ်, ယသ့ၣ်ညါကစၢ်ယွၤထဲလံာ်မဲာ်ဖျၢၣ်လီၤ. ယတသ့ၣ်ညါကစၢ်ယွၤလၢယတၢ်လဲၤခီဖျိဘၣ်. ယတသ့ၣ်ညါကစၢ်ယွၤလၢယတၢ်ပလၢၢ်ဘၣ်ဘၣ်. ယတသ့ၣ်ညါကစၢ်ယွၤလၢ ကစၢ်ယွၤန့ၣ်မ့ၢ်အဂ့ၤဒ်လဲၣ် အအိၣ်နီၢ်ကီၢ်ဧါ အဒ်လဲၣ်န့ၣ် ယတသ့ၣ်ညါလီၤတံၢ်ဘၣ်. ဘၣ်ဆၣ်သနာ်က့န့ၣ် ယနာ်, ယနာ် ဘၣ်ဆၣ်သနာ်က့ တဘျီတခီၣ်န့ၣ် တၢ်စူၢ်တၢ်နာ်န့ၣ် ဒ့ဝံၤဒ့ဝီၤဝဲလီၤနီၤ. တၢ်စူၢ်တၢ်နာ်ဒ့ဝံၤဒ့ဝီၤဝဲလီၤ. ယအဲၣ်ဒိးအုၣ်သးတကဲး တချုးလၢယဒိးန့ၢ်ဘၣ်ဒံး တၢ်ထူၣ်ဖျဲး ယချုးလၢယဒိးန့ၢ်ဘၣ်ဒံးကစၢ်ယ့ၣ်ၡူးခရံာ်အသးနီၢ်နီၢ်ဒံးဘၣ်န့ၣ် ယမ့ၢ်ပှၤတဂၤလူၤဖဲသးမၤဖဲသး, ဒီးယမ့ၢ်ပှၤတဂၤလၢ မၤကစၢ်ယွၤတၢ်မၤဒ်သိးယမူယဒါအသိး, ယၤဒီးယဝၤန့ၣ် ယဝၤန့ၣ် အဝဲမ့ၢ်ပှၤလၢသိၣ်လိဘၣ်ယၤ, အဝဲဖျိလံာ်စ့ကၠိ, ယၤန့ၣ် ယတဖျိလံာ်စ့ကၠိဘၣ်. ဘၣ်ဆၣ်သနာ်က့န့ၣ် ကစၢ်ယွၤန့ၣ်အလီၤအဲၣ်, ဒီးကစၢ်ယွၤန့ၣ်ဃုထၢန့ၢ်ယသးသမူဒ်သကိးလီၤအဲၣ်ဒိၣ်မး. ဖဲန့ၣ်အခါန့ၣ် အဝဲသိၣ်လိယၤ, အဝဲတဲယၤဘၣ်ဃးလၢကစၢ်ယွၤကလုၢ်ကထါ, အဝဲန့ၣ်မၤလိကစၢ်ယွၤကလုၢ်ကထါဒီးအသ့ၣ်ညါဝဲဘၣ်ဃးဒီး ကစၢ်ယွၤန့ၣ် အိၣ်ဝဲသၢကထြၢ พระตรีเอกานุภาพ ယွၤသၢဂၤတဂၤဃီ. ယဲဒၣ်န့ၣ် ယသ့ၣ်ညါထဲပၢ်ဖိခွါသးစီဆှံန့ၣ် ယသ့ၣ်ညါ, ဘၣ်ဆၣ်သနာ်က့န့ၣ် ယတသ့ၣ်ညါပှၤလၢမၤစၢၤယၤတဂၤ လၢအိၣ်လၢယကပၤ လၢကစၢ်ယ့ၣ်ၡူးခရံာ်အၢၣ်လီၤတ့ၢ်တၢ်ဒီးပှၤ, ယကပာ်လီၤတဲာ်န့ၢ်ပှၤတဂၤလၢကမၤစၢၤပှၤ ကဟဲဟ့ၣ်ဂံၢ်ဘါပှၤ ကမၤစၢၤပှၤလၢတၢ်ကိးမံၤဒဲးန့ၣ် ယတသ့ၣ်ညါဘၣ်. ဖဲန့ၣ်အဃိသတးန့ၣ် ယမၤကမၣ်ဘၣ်ကစၢ်ယွၤအါမး, ဒီးယသ့ၣ်ညါစ့ၢ်ကီးကစၢ်ယွၤလၢယထးခိၣ်လီၤ. အဃိသတးန့ၣ် တဂီၤညါအံၤန့ၣ် ယအဲၣ်ဒိးတဲဝဲယတၢ်အုၣ်သး, ဖဲန့ၣ်အခါန့ၣ် တချုးလၢယသ့ၣ်ညါဒံးကစၢ်ယ့ၣ်ၡူးခရံာ်နီၢ်နီၢ်ဘၣ်န့ၣ် ကစၢ်ယွၤကလုၢ်ကထါတဲဘၣ်ပှၤလၢ အဲၣ်ပှၤလၢ အဲၣ်ယွၤနကစၢ်လၢနသူၣ်ကံၢ်သးလဲ, လၢနသးဒီဖျၢၣ်ညါ, လၢနတၢ်ကူၣ်တၢ်ဆးတုၤအလၢာ်, လၢနဂံၢ်နဘါခဲလၢာ်တက့ၢ်. ခံ, အဲၣ်ပှၤလၢနဃၢၤဒ်နအဲၣ်လီၤနသးဒၣ်နဲအသိးန့ၣ်တက့ၢ်. အဲၣ်ယွၤနကစၢ် ထီဘိန့ၣ်, ပတဲလၢပအဲၣ်ကစၢ်ယွၤ, ပတဲလၢ ပမ့ၢ်ပှၤခရံာ်ဖိ, ပတဲလၢပမ့ၢ်ပှၤလၢ အိၣ်မူလၢတၢ်ဘၣ်ကစၢ်ယွၤသး, ပတဲလၢပမ့ၢ်ပှၤလၢ အဲၣ်ကစၢ်ယွၤ, ဘၣ်ဆၣ်သနာ်က့န့ၣ် ပလုၢ်လၢ်သကဲးပဝးန့ၣ် အတကဲကန့ၣ်ဘၣ်. အဃိသတးန့ၣ် ကစၢ်ယ့ၣ်ၡူးခရံာ်အတၢ်ကတိၤတဲတ့ၢ်ဝဲဒၣ်လၢ အဲၣ်ယွၤနကစၢ်, တၢ်လၢတၢ်အဲၣ်စံးတၢ်န့ၣ် မ့ၢ်ဝဲတၢ်ဒိကနၣ်န့ၣ်လီၤ. ဒိကနၣ်မနုၤလီၤ? ဒိကနၣ်ကစၢ်ယွၤအကလုၢ်ကထါ, ကစၢ်ယွၤတဲဝဲလီၤလၢကလၤတံပူၤန့ၣ် တဲဝဲဒၣ်, ကလၤတံပူၤန့ၣ် တၢ်အ့ၣ်လိာ်ဆိးက့လိာ်သး, တၢ်ကမၣ်မုၣ်ကမၣ်ခွါ, တၢ်တဂ့ၤတဘၣ်, တၢ်ထီဒုၣ်ဒါလိာ်သး, ကလၤတံ အဆၢဒိၣ် 5, ပမ့ၢ်ဖးဆၢဒိၣ် 5 ဆၢဖိ 19 တုၤလၢ 21 န့ၣ်, အဝဲအဲၣ်ဒိးတဲဘၣ်ပှၤလၢပှၤအံၤတဃၣ်ဖိအတၢ်အိၣ်မူ, တၢ်ဖံးတၢ်ညၣ်အတၢ်သးကွံသ့ၣ်တဖၣ်န့ၣ် ယမၤဘၣ်အီၤဘူၣ်ကခီခါဒဲး. မ့ၢ်လၢယတပလၢၢ်ဘၣ်ကစၢ်ယွၤနီၢ်နီၢ်, မ့ၢ်လၢယတသ့ၣ်ညါကစၢ်ယွၤနီၢ်နီၢ်အဃိသတးဒီး ကစၢ်ယွၤန့ၣ် ယသ့ၣ်ညါထဲလံာ်မဲာ်ဖျၢၣ်လၢယဖးလၢလံာ်စီဆှံပူၤလီၤ. ယတသ့ၣ်ညါအီၤလၢယတၢ်လဲၤခီဖျိဘၣ်, ဒီးယတသ့ၣ်ညါဒီးကစၢ်ယွၤန့ၣ် တမ့ၢ်တၢ်နီၢ်ကီၢ်လၢယဂီၢ်ဒ်သိး phone လၢယကၠီဘၣ်. ကစၢ်ယွၤန့ၣ် တမ့ၢ်တၢ်နီၢ်ကီၢ်ဒ်သိးလၢယဝၤအိၣ်လၢယကပၤဘၣ်. ကစၢ်ယွၤန့ၣ် တမ့ၢ်တၢ်နီၢ်ကီၢ်ဒ်သိးလၢအိၣ်လၢ ယဖိအိၣ်လၢအိၣ်လၢယကပၤဘၣ်. ဘၣ်ဆၣ်သနာ်က့န့ၣ် ကစၢ်ယွၤန့ၣ်အလီၤအဲၣ်, ကစၢ်ယွၤန့ၣ် ထီဘိန့ၣ် ကစၢ်ယွၤန့ၣ် အဝဲအိၣ်ခိးယၤ, ထီဘိန့ၣ် ကစၢ်ယွၤန့ၣ် အဝဲဝံသးစူၤယၤလီၤ. ဖဲန့ၣ်အခါန့ၣ် ယအဲၣ်ဒိးတဲဝဲတၢ်ဂ့ၢ်တခါ လၢအမၤဘၣ်ဒိယသးဒိၣ်ကတၢၢ်, ဒီးတၢ်ဂ့ၢ်တခါလၢအမၤဘၣ်ဒိယသးတုၤဒၣ်လဲာ်လၢယဟးဖးဒီးကစၢ်ယွၤန့ၣ် မ့ၢ်ဝဲဒ် ဖဲပလဲၤအိၣ်လၢအူပျၢ်န့ၣ် ဒီးတၢ်အိၣ်ဖှိၣ်သရၣ်လၢအူပျၢ်န့ၣ် အဝဲလဲၤလၢကီၢ်ချၢဘျီအဃိသတးဒီး လံာ်စီဆှံကၠိန့ၣ် ယဝၤန့ၣ်လဲၤဒီးလဲၤကွၢ်ထွဲဝဲ, ဒီးဖဲန့ၣ်အခါဒီး ကစၢ်ယွၤဆှၢလီၤပှၤလၢပကလဲၤကွၢ်ထွဲဖဲဖဲန့ၣ်, ဖဲလဲၤအိၣ်ဖဲန့ၣ်အခါဒီးယၤန့ၣ် ယဒိးန့ၢ်ဘၣ်တၢ်ခွဲးတၢ်ယာ်လၢယမၤလိဘၣ်စ့ၢ်ကီး ကစၢ်ယွၤကလုၢ်ကထါဖဲန့ၣ်, ယဒိးန့ၢ်ဘၣ်ဝဲတၢ်ခွဲးတၢ်ယာ်လၢယမၤလိဘၣ်ဝဲယွၤအသၢဂၤတဂၤဃီအဂ့ၢ်ဖဲဖဲန့ၣ်, ဖဲန့ၣ်အခါန့ၣ် ယၤန့ၣ် ယနၢ်ဟူသးစီဆှံတဲတၢ်ဒီးယၤလီၤ. သးစီဆှံတဲတၢ်ဒီးယၤ, ကစၢ်ယွၤန့ၣ် အတဲတၢ်ဒီးယၤ, ဘၣ်ဆၣ်သနာ်က့ ယတသ့ၣ်ညါဘၣ်လၢအမ့ၢ်ဝဲယွၤအသးစီဆှံလၢအိၣ်လၢပကပၤလၢကစၢ်ယ့ၣ်ၡူးခရံာ် မၢလိာ်ဒီးကစၢ်ယ့ၣ်ၡူးခရံာ်အၢၣ်လီၤတ့ၢ်တၢ်ဒီးပှၤလၢအကအိၣ်လၢပကပၤန့ၣ်, န့ၣ်ယတသ့ၣ်ညါဘၣ်အဃိသတးန့ၣ် ဖဲန့ၣ်အခါန့ၣ် လၢယမံမီၢ် မုၢ်နၤခီန့ၣ် ယမံမီၢ် တၢ်ဒုးမံမီၢ်ယၤလၢ ယဝၤန့ၣ် အသးသမူကဟးထီၣ်လၢဟီၣ်ခိၣ်ချၢ, တနၤဃီဃီလၢယမံမီၢ်န့ၣ် ယမံမီၢ်လၢပှၤဆဲးဘၣ်ယဝၤ, တနၤဃီဃီလၢယမံမီၢ်န့ၣ် ယဖိခွါပၢ်န့ၣ် တနၤဃီဃီန့ၣ် ယထံၣ် ယနီၣ်ထီၣ်ယသးန့ၣ် ယထံၣ်လၢအဝဲတီၤလီၤကဒွံကျိာ်ဒီး အဝဲဘါထုကဖၣ်, ယသံကွၢ်အီၤ, ဟါနံၤ နဘါထုကဖၣ်လၢမနုၤတၢ်ဂ့ၢ်လဲၣ်. အဝဲတဲဒၣ်သးဘါထုကဖၣ်လၢကစၢ်ယွၤန့ၣ် ကဟံးထီၣ်ကွံာ်သးသးသမူမး, သးအိၣ်မူလၢဟီၣ်ခိၣ်ချၢ သးမၤကစၢ်ယွၤတၢ်ဖံးတၢ်မၤ မနုၤမတၤခဲလၢာ် ယတသ့ၣ်ညါဘၣ်, အတၢ်တူၢ်ဘၣ်န့ၣ် ယတသ့ၣ်ညါ, မ့ၢ်လၢယတဃုသ့ၣ်ညါအသးဘၣ်, မ့ၢ်လၢယတအဲၣ်အီၤလၢကစၢ်ယွၤတၢ်အဲၣ်ဘၣ်အဃိသတးန့ၣ်, မ့ၢ်လၢယတပလၢၢ်ဘၣ်ကစၢ်ယွၤတၢ်အဲၣ်ဘၣ်ဒီး ယအဲၣ်ပှၤလၢယခိၣ်ယဃၢၤသ့ဘၣ်, ယဝၤဒၣ်လဲာ် ယကဝၤလဲၣ် ယကစၢ်ဒၣ်လဲာ် ယကအဲၣ်အီၤဒ်သိးကစၢ်ယွၤအတၢ်အဲၣ်န့ၣ် ယအဲၣ်အီၤတသ့ဘၣ်အဃိသတးန့ၣ် ယတသ့ၣ်ညါဘၣ် အဝဲအတၢ်တူၢ်ဘၣ်မနုၤလဲၣ်. အဃိသတးန့ၣ် ဖဲန့ၣ်နၤဃီဃီန့ၣ် တနၤဃီဃီန့ၣ် အဝဲပအိၣ်လၢအူပျၢ်န့ၣ် ကီၤလၤန့ၣ် အဝဲ ဒီမါဝၤခံဂၤန့ၣ် ကီၤလၤဒိၣ်န့ၣ် အဒီပုၢ်ဝဲၢ်သ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် အမၤသံအီၣ်ကျီၢ်န့ၣ် တနၤဃီဃီန့ၣ် အ့ၣ်လိာ်သးဆဲးသံလိာ်သး ဖဲတကွၢ်မုၢ်ယဲၢ်နၣ်ရံၣ်န့ၣ်နီၤ. ဘၣ်လၢခံဒီးန့ၣ် ယမံမီၢ်ဒီးတဘျီဒီး ယမံမီၢ်လၢယဝၤန့ၣ် သံစ့ၢ်ကီးလီၤ. ဖဲယမံမီၢ်တၢ်ခါန့ၣ် ယၤန့ၣ် ယတပာ်သူၣ်ပာ်သးဘၣ်, ယဆိကမိၣ်မံမီၢ်နၤကၠိတၢ်လီၢ်ဘျီဒီး ယတပာ်တၢ်နီတမံၤဘၣ်, ယတဘါထုကဖၣ်ယိယိလီၤ. ဘါထုကဖၣ် ဘါထုကဖၣ်ဒ်သိးပှၤဘါထုကဖၣ် ပှၤခရံာ်ဖိသ့ၣ်တဖၣ်ဘါထုကဖၣ်, ယတသ့ၣ်ညါကစၢ်ယွၤလီၤတံၢ်လီၤဆဲးဘၣ်. ယတသ့ၣ်ညါဝဲပှၤလၢအမၤစၢၤယၤတဂၤဘၣ်အဃိသတးဒီး ယမၤကမၣ်ဘၣ်တၢ်အါမး. အဃိသတးန့ၣ် တဂီၤညါအံၤန့ၣ် ယအဲၣ်ဒိးအုၣ်သး တၢ်လၢယဟဲအုၣ်သးန့ၣ် ကစၢ်ယွၤထီၣ်ဘၣ်ယသးလၢယကဟဲအုၣ်သးလၢပှၤခရံာ်ဖိသ့ၣ်တဖၣ်လၢတသ့ၣ်ညါဝဲ ယွၤသးစီဆှံလၢအမၤစၢၤပှၤ, ယွၤသးစီဆှံလၢအအိၣ်လၢပကပၤ, ယွၤသးစီဆှံလၢအဲၣ်ဒိးဟ့ၣ်ပှၤတၢ်ဂံၢ်တၢ်ဘါ, ယွၤသးစီဆှံလၢထီဘိန့ၣ် အဝဲဘါထုကဖၣ်တၢ်လၢအဂီၢ်, ယွၤသးစီဆှံလၢဆ့ၣ်နီၤလၢပကပၤဒီးတဲသုတၢ်ဒီးပှၤထီဘိန့ၣ် ယတသ့ၣ်ညါဘၣ်အဃိသတးန့ၣ် ယဝၤန့ၣ်သံခီလီၤလီၤလီၤ. အဃိန့ၣ် ယအဲၣ်ဒိးတဲနၤ, ဖဲန့ၣ်အခါန့ၣ် ယအိၣ်ဖဲန့ၣ် တယံာ်တမီၢ်န့ၣ် ပဟးထီၣ်တၢ်လီၢ်ဖဲန့ၣ်, ဟးထီၣ်တၢ်လီၢ်ဖဲလဲၣ်န့ၣ်, ဖဲပဟးထီၣ်တၢ်လီၢ်ဖဲန့ၣ် တၢ်လၢပဟးထီၣ် အတၢ်ဖံးတၢ်မၤလီၢ်ဖဲန့ၣ် အလိၣ်လၢယၤလီၤ. တမ့ၢ်လိၣ်လၢယဝၤ, ယၤန့ၣ်လိၣ်လၢယၤလီၤ. အဃိသတးန့ၣ် ယတအိၣ်ဖဲန့ၣ်လၢၤဘၣ်, ကစၢ်ယွၤန့ၣ် မၢပအိၣ်ဖဲန့ၣ် ဘၣ်ဆၣ်သနာ်က့န့ၣ် ယၤယတအိၣ်ဘၣ်, ယအဲၣ်ဒိးမၤဒၣ်လဲာ်ယကစၢ်တၢ်လီၤ. ယဝၤန့ၣ် အလူၤဘၣ်ယသးလီၤ. ဘျီတုၤလၢယတအိၣ်လၢၤဘၣ်ဘျီန့ၣ် ယဝၤန့ၣ် အိၣ်ဝဲတသ့လၢၤဘၣ်. ဘျီန့ၣ် ယတအိၣ်လၢၤဘၣ်အဃိသတးန့ၣ် ယဟးထီၣ် ယဟးထီၣ် ယတအိၣ်လၢဖဲန့ၣ်လၢၤဘၣ်ဒီး ယက့ၤကဒါလၢယကစၢ်သဝီ, ဖဲယက့ၤကဒါယကစၢ်သဝီန့ၣ် ဖဲန့ၣ်အခါန့ၣ် တချုးဝဲန့ၣ် ယမံမီၢ်ဒီးတၢ်ဒီးလီၤ. ယမံမီၢ်တၢ်န့ၣ် ကဘၣ်လၢလါ January နီၤ. ယမံမီၢ်န့ၣ် ကဘၣ်လၢလါ January န့ၣ်, ဖဲလါ January န့ၣ် ယမံမီၢ်ဒ်, ယမံမီၢ်လၢယဝၤန့ၣ် အသံဘျီဒုန့ၣ် ပှၤတ့ထီၣ်န့ၢ်ဝဲအဒၢးလၢန့ၣ် ပှၤတ့ထီၣ်န့ၢ်ယၤယဒၢးန့ၣ် ယဒၢးလၢယအိၣ်ဒီးယဝၤဖျၢၣ်န့ၣ် တၢ်လီၤပှၤဃိလီၤဃီၢ်ဝဲလၢကၠီ, ဘျီဒုန့ၣ် ဖဲဒၢးကပၤန့ၣ် ပှၤတ့ထီၣ် ပှၤယနီၢ်ဒၢးကပၤန့ၣ် ပှၤတ့ဘုသးထီၣ်ဝဲဖဲန့ၣ်န့ၣ် ဘျီဒီးယမံမီၢ်ကန့ၣ် ဘျီဒီး ယတပာ်တၢ်နီတမံၤဘၣ်. ဘျီန့ၣ်အခါဘျီဒုန့ၣ် ယဝၤန့ၣ် အိၣ်လၢအမိၢ်ဟံၣ်, အိၣ်လၢအမိၢ်ဟံၣ်ဘျီဒုဒီး ပတဲလိာ်သးလၢပကဟဲလဲၤပိာ်ကၠိက့ၤအီၤ, ဘျီဒီးယလဲၤပိာ်ကၠိက့ၤအီၤ, ယလဲၤပိာ်ကၠိက့ၤ ဖဲယလဲၤပိာ်ကၠိအခါန့ၣ် ဖဲက့ၤအိၣ်လၢ တၢ်လီၢ်လၢယဒူသဝီန့ၣ် ဟဲက့ၤန့ၢ် 9 သီလီၤ. 9 သီလီၤ ယဝၤန့ၣ်အသံန့ၣ်. အဃိသတးန့ၣ် ဖဲန့ၣ်အခါန့ၣ် ကစၢ်ယွၤန့ၣ် ဖဲတၢ်ခွံသီတသီလၢအဟဲက့ၤန့ၣ် အကဲဘၣ်ဝဲ မုၢ်ခံနံၤ, မုၢ်ခံနံၤ, မုၢ်ခံနံၤဟါလီၤခီ တၢ်တနံၤညါန့ၣ် လါထီၣ် 16 သီ, လါ 3 လပိုင်း 16 သီ, 3 လပိုင်း 16 သီ, ဖဲန့ၣ်အခါန့ၣ် တနံၤဃီဃီန့ၣ် လၢယိၤကီၢ်န့ၣ် ဘၣ်ဝဲတၢ်ရၤလီၤသွံၣ်, တၢ်ကူးလီၤဝဲစု ဘၣ်ဝဲတၢ်မီၣ်တၢ်ဆူနူလၢပှၤ ပှၤမၤထီၣ် Chicago သ့ၣ်တဖၣ်ဒုးကဲထီၣ်တၢ်သဘံၣ်သဘုၣ်လၢယိၤကီၢ်န့ၣ် လၢ ထမနံၣ် လၢ ရထထမနူန့ၣ် ပှၤကိးလီၤဝဲပှၤသွံၣ်န့ၣ် ဖဲန့ၣ် တနံၤဃီဃီဒီးယဝၤသံတနံၤလီၤ. တဟါညါန့ၣ်န့ၣ် သုသ့ၣ်တဖၣ်န့ၣ် တဟါညါန့ၣ် ယဝၤန့ၣ် တချုးလဲၤဃုအီၣ်တၢ်ဒံးဘၣ်န့ၣ် အမၤသးကဲ ဖဲအဝဲ တ့ဂ့ၤထီၣ်အကျိခါန့ၣ် ယၤန့ၣ် ယအိၣ်လၢယဒၢးပူၤန့ၣ်, ယအိၣ်လၢယဒၢးပူၤန့ၣ် ဘျီဒီး ယက့ၤလီၤ ဘျီဒီး ယဝၤတဲယၤသးကလဲၤတၢ်ဘျီဒီး ယက့ၤလီၤဖီယီၤမ့ၤ, ယဖီယီၤမ့ၤ ဒ်သိးအဝဲလၢကလဲၤဘိၣ် ဖဲယက့ၤလီၤအခါန့ၣ်ဘျီန့ၣ် ယက့ၤလီၤဘျီန့ၣ် သးစီဆှံန့ၣ် တဲတၢ်ဒီးယၤလၢယသးပူၤန့ၣ် အိၣ်အိၣ်န့ၣ် ယသးန့ၣ်ကသဲၣ်ဖးဒီး ယသးန့ၣ်လဲၤဝဲတနီၤတူာ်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  အဲၣ်ဒိးမ့ၢ်သးတနီၤညါတဘၣ်ခါဘၣ်ဒီး လီၤတဘၣ်ကဲနီတဘျီဒီး ဘျီဒီးသးစီဆှံတဲယၤ တဲဝဲဒၣ်လၢ တဲနဝၤန့ၣ်လဲၤတၢ်တဂ့ၤ ပလီၢ်သးလၢကျိချံမးသးကျိကပိၢ်ဖျဲးဒီးအဝဲတဲယၤ, ဘျီဒီးယဲ တၢ်ပအိၣ်လၢန့ၣ် ပှၤကစၢၢ်ခိၣ်န့ၣ် ပှၤ တၢ်လၢပဖိဝၤလၢမ့ၢ်လဲၤဃုအီၣ်ဒၣ် ပမ့ၢ်တြီ ပမ့ၢ်တဲအီၤလၢလဲၤတဂ့ၤ ဟးနံၤယၤန့ၣ် အကဲအကျဲ တဲဝဲဒၣ်, တဲဝဲတၢ်ကျဲ, အိၣ်တၢ်န့ၣ် ယတဲတဘူၣ်ဘၣ်, ဘျီဒီးယတဲယဲ ဟးနံၤ ပလီၢ်နသးနီၤ ဒီးကျိမနုၤမတၤ အဝဲတဲဝဲဒၣ်ကအံၤ တဲဝဲဒၣ် ဘၣ်နီတမံၤဘၣ် သးကွၢ်ဂ့ၤဂ့ၤလီၤ သးပလီၢ်သးသးလီၤ. ဖဲန့ၣ်အခါန့ၣ် ယၤန့ၣ် ယသးမုာ်ထီၣ်လီၤ. ပှၤယဖီဖီဖီမ့ၤ ဖဲယဖီမ့ၤ ယဃၣ်မ့ၤဝံၤတကၠိဖိန့ၣ် တဲထီၣ်ယၤထံလီၤ. ယနၢ်ဟူဒီးတၢ်ကလုၢ်တဲဒီးယၤထံကီၢ်လီၤ. တဲဘၣ်နဝၤန့ၣ် လဲၤတၢ်တဂ့ၤ, ယၤန့ၣ် ဖဲတၢ်ကလုၢ်သီၣ်ထီၣ်ခါန့ၣ် ယသးဝဲဖျၢၣ်န့ၣ် ဟဲထီၣ်ဒီးတဲဒၣ် တဲကဲန့ၣ်တဂ့ၤ, ခဲကီးန့ၣ် တၢ်ကကျဲတဝဲ ဘျီဒီး ဟးနံၤဒီးယတီ ယသးဘၣ်မုာ်လၢတဟါညါနကလဲၤတၢ်န့ၣ် ယတီ နလဲၤဘၣ်တသ့ယၤ ယတဲအီၤတၢ်ကတိၤန့ၣ် လီၤဆီထီၣ်စဲး နလဲၤဘၣ်တသ့ယၤ. ဖဲန့ၣ်အခါန့ၣ် အဝဲတဲယၤဘၣ်နီတမံၤဘၣ်, အဝဲရူးဝဲဒၣ်လံာ်စီဆှံ ထါစံးထီၣ်ပတြၢၤ ယုၢ်23 ယွၤမ့ၢ်ယပှၤကွၢ်သိ တၢ်တမူန့ၢ်ဘၣ်ယသးလၢတၢ်နီတမံၤဘၣ်, ဒုးကိးလီၤယၤလၢအီၣ်ဆၣ်လီၢ်လၤဟံၣ်အပူၤ ဆှၢယၤလၢထံဂၢၢ်နံၤလီၤ တဲဝဲဒၣ်. အဝဲရူးလီၤလံာ်စီဆှံဆှၢန့ၣ် ဖဲပအိၣ် ဖဲလဲၤဖဲလီၤဘၣ်ဆၣ်သနာ်က့န့ၣ် ကစၢ်ယွၤန့ၣ် ကကွၢ်ဝဲလီၤန့ၣ်ယၤ. ဘျီဒ်န့ၣ် okay အဝဲရူးလီၤလံာ်စီဆှံဆှၢလီၤန့ၣ် ယၤန့ၣ် ယသးမုာ်ထီၣ် ဖဲယသးမုာ်ထီၣ်ခါန့ၣ် ဝံၤဘျီန့ၣ် ယမၤတၢ်ဝံၤန့ၣ် ယလဲၤထီၣ်လီၤ. ယလဲၤထီၣ်ဝဲန့ၣ် ယထါတၢ် ဖဲန့ၣ်ယထါတၢ်န့ၣ် ဖဲန့ၣ်ခါန့ၣ် ယတဲနၤ ယတၢ်အိၣ်မူဖဲန့ၣ်ခါန့ၣ် တမ့ၢ်လၢပကျိၣ်ပစ့အိၣ်ဘၣ်ဝဲသ့ၣ်န့ၣ် ပဘၣ်ထးလဲၤအီၣ်ဒၣ်တၢ်လီၤနီၤ. ပထးလဲၤအီၣ်ဒၣ်ဖဲယထါတၢ်ခါန့ၣ် ဖဲယထါတၢ်ခါ ယထါထါထါတၢ်ဝံၤန့ၣ် ယကဆးဆ့တိၤ ဖဲယကဆးဆ့တိၤခါန့ၣ် သးစီဆှံန့ၣ် တဲဒီးယၤတထံၣ်ဒီး ကလုၢ်သီၣ်ဖးဒိၣ် က့ၤလီၤဒီးတြီလၢလဲၤတၢ်တဂ့ၤ အမ့ၢ်လဲၤတၢ်တဟါညါန့ၣ် အတဟဲက့ၤဘၣ်လၢၤဘၣ် အဝဲတဲယၤ မနုၤသီၣ်ဂၤလီၤဝဲဒီး ယသးန့ၣ် တနီၤတိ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 ဘျီ ဖဲယက့ၤစံၣ်တလ့လီၤဒီး ယက့ၤစံၣ်တလ့လၢယဒၢးန့ၣ် ယဒၢးဒီးယနီၢ်ဒၢးန့ၣ် တၢ်ဒ့ၣ်စၢၤတစဲးဖိလီၤ. တၢ်ဒ့ၣ်စၢၤန့ၣ် စံၣ်တလ့မၤသးအိၣ် ခါ30ဘျဲၣ်ဘျဲၣ်ညါန့ၣ်လီၤ. ဘျီယက့ၤလီၤန့ၣ် ယတချုးနီတလၢၤဘၣ်. ဖဲန့ၣ်အခါန့ၣ် ယဝၤန့ၣ်လဲၤတၢ်လီၤ. တုၤမ့ၢ်လၢယဝၤလဲၤတၢ်အခါန့ၣ် ဖဲန့ၣ်အခါန့ၣ် ယၤန့ၣ် ယသးတမုာ်ဘၣ်, ယလူအီၤတချုးဘၣ် ယသးတမုာ်ဘၣ်. ဘၣ်ဆၣ်နာ်က့န့ၣ် ယတသ့ၣ်ညါဘၣ်. ဖဲန့ၣ်အခါန့ၣ် ယတဲတၢ်ကတိၤလၢပျ့ၤကျိာ်တသ့ဘၣ်. ယတဲတၢ်ကတိၤလၢပျ့ၤကျိာ်တသ့ဘၣ်. ယတသ့ၣ်ညါဝဲဒၣ် ပှၤကညီပှၤခရံာ်ဖိသ့ၣ်တဖၣ်န့ၣ် အိၣ်ဒီးတၢ်စိတၢ်ကမီၤလၢအထးခိၣ်, ယမၤလိဘၣ်ဆၣ်နာ်က့န့ၣ် ယတလဲၤခီဖျိဘၣ်, ယတပလၢၢ်ဘၣ်, ယဘါထုကဖၣ်နာ်က့န့ၣ် ယတပလၢၢ်ဘၣ်ကစၢ်ယွၤနီၢ်နီၢ်အဃိသတးန့ၣ် ယတသ့ၣ်ညါဘၣ်. လံာ်ဟီၣ်ၡဲ ဆၢဒိၣ်4 ဆၢဖိ6တဲဒၣ်, မ့ၢ်လၢပတသ့ၣ်ညါအဃိသတးဒီး ပမၤကမၣ်ဘၣ်တၢ်နီၤ, တသ့ၣ်ညါအဃိသတးဒီး ပမၤကမၣ်တၢ် ဖဲန့ၣ်အခါန့ၣ် ယဝၤလဲၤတၢ်ခါန့ၣ် ယကွၢ်တၢ်မူ ယသူယတၢ်အိၣ်မူဒံးလီၢ်လီၢ်န့ၣ်လီၤ. တနၤဃီဃီလၢမုၢ်နၤခီန့ၣ် ယဝၤန့ၣ်သးသမူဟးထီၣ်ဝဲဖဲန့ၣ်တနၤဃီဃီန့ၣ်လီၤ. မုၢ်ဆၢတဲနီၤ မုၢ်သၢနံၤဂီၤခီ, မုၢ်လွံၢ်နံၤ, ဖဲမုၢ်သၢနံၤဂီၤခီန့ၣ် မူခိၣ်စူၤ မူခိၣ်စူၤတထံၣ်န့ၣ် ဝဲန့ၣ် မုၢ်သၢနံၤဒီးတဟဲက့ၤဘၣ်, မုၢ်လွံၢ်နံၤတဟဲက့ၤဘၣ်, မုၢ်ယဲၢ်နံၤတဟဲက့ၤဘၣ်, မုၢ်ဃုနံၤတနံၤန့ၣ်, မုၢ်ဃုနံၤတနံၤန့ၣ် ယဘိၣ်ထီၣ်မ့ၤဘျီ ယလဲၤဃုကွၢ်အီၤလီၤနီၤ. တုၤလၢယလဲၤဃုကွၢ်အီၤဘျီန့ၣ်န့ၣ် ယဝၤန့ၣ် ယထံၣ်က့ၤအီၤလၢအသးသမူဟးထီၣ်လံ. ဝဲန့ၣ် ယအဲၣ်ဒိး တၢ်လၢယအဲၣ်ဒိးတဲဝဲဒီပုၢ်ဝဲၢ်သ့ၣ်တဖၣ်အံၤ ပဝဲပှၤခရံာ်ဖိကိးဂၤဒဲးသ့ၣ်ဧၢ, ဖဲပူၤကွံာ်မဟါတနွံန့ၣ် ဖဲယဘါထုကဖၣ်ဆၢကတီၢ်ခါန့ၣ် တၢ်ကလုၢ်လၢယနၢ်ဟူ ဒီးတၢ်လၢယနၢ်ဟူသ့ၣ်တဖၣ်န့ၣ် ယပာ်ပ့ၤဃာ်အီၤတသ့ဘၣ်. ယတတဲဘၣ် ယအိၣ်တသ့ဘၣ်. ယမ့ၢ်တတဲဘၣ်န့ၣ် တနံၤညါယမ့ၢ်တတဲဘၣ်န့ၣ် တုၤမ့ၢ်လၢယသံးန့ၣ် ကစၢ်ယွၤကစံးဆၢယၤလီၤ. တနံၤညါန့ၣ် ယမၢနတဲတၢ် ဘၣ်မနုၤလဲၣ်နတတဲဘၣ်. အဃိန့ၣ် ယဘၣ်က့ၤစံးဆၢတၢ်လီၤ. ယအဲၣ်ဒိးတဲနၤ ပှၤခရံာ်ဖိလၢထီဒါသးစီဆှံမ့ၢ်ဂ့ၤ, ပှၤခရံာ်ဖိလၢ အတသ့ၣ်ညါယွၤသးစီဆှံကတိၤတၢ်ဒီးပှၤဘၣ်မ့ၢ်ဂ့ၤန့ၣ်, တနံၤညါအံၤန့ၣ် သုမ့ၢ်နၢ်ဟူယတၢ်ကတိၤန့ၣ်, ဖဲယဘါထုကဖၣ်တၢ်ခါန့ၣ် ယနၢ်ဟူမုၣ်ကီၤလံၢ်န့ၣ် အနံၤဘၣ်ဝဲပှၤခရံာ်ဖိလၢတမၤတၢ်ဒီးသးစီဆှံဘၣ်, ပှၤခရံာ်ဖိလၢထီဒါသးစီဆှံသ့ၣ်တဖၣ်န့ၣ်, ယနၢ်ဟူဝဲမုၣ်ကီၤလံၢ်န့ၣ် အနံၤဘၣ်ဝဲ, ဒီးသးစီဆှံတဲယၤ တၢ်လၢယဟ့ၣ်ဒုးနၢ်ဟူနၤသ့ၣ်တဖၣ်အံၤန့ၣ်, ဒ်သိးနကသ့ၣ်ညါဝဲပှၤခရံာ်ဖိလၢ မၤသကိးတၢ်ဒီးသးစီဆှံဝဲန့ၣ် အစိအကမီၤတအိၣ်ဘၣ်. တၢ်စိတၢ်ကမီၤန့ၣ် ဟဲလၢယွၤသးစီဆှံ, တၢ်စိတၢ်ကမီၤန့ၣ် တဟဲလၢပှၤဟီၣ်ခိၣ်ဖိဘၣ်. လၢပကစၢ်တၢ်ဂ့ၤ ပမၤတၢ်ဂ့ၤန့ၣ် ပမၤတၢ်ဖဲလဲၣ်လၢပမၤတၢ်ဂ့ၤန့ၣ် ပတုၤလၢမူခိၣ်ဘီမုၢ်တသ့ဘၣ်. မ့ၢ်လၢယွၤအသးစီဆှံစိကမီၤ, မ့ၢ်လၢကစၢ်ယ့ၣ်ၡူးခရံာ်အသွံၣ်အဃိသတးန့ၣ် ပစီဆှံထီၣ်, မ့ၢ်လၢယွၤအသးစီဆှံအိၣ်လၢပပူၤအဃိသတးန့ၣ် ပဘါထုကဖၣ်န့ၣ် ကစၢ်ယွၤဒိကနၣ်ပတၢ်, မ့ၢ်လၢယွၤအသးစီဆှံအဃိသတးအိၣ်လၢပပူၤအဃိန့ၣ် ကစၢ်ယွၤကွၢ်လီၤပှၤန့ၣ် ပစီဆှံအဃိသတးန့ၣ် ပတၢ်ထုကဖၣ်န့ၣ် ကစၢ်ယွၤကနၣ်ဝဲလီၤ. ဒီပုၢ်ဝဲၢ်သ့ၣ်ဧၢ, တဂီၤညါအံၤ ယသးကညီၤသုဒိၣ်မး, ဖးကစၢ်ယွၤကလုၢ်ကထါန့ၣ် တဘၣ်ဖးအီၤယိယိဘၣ်. ဒ်ကစၢ်ယွၤမ့ၢ်တၢ်ရ့လိာ်မုာ်လိာ်သးန့ၣ် ကစၢ်ယွၤန့ၣ် တမ့ၢ်တၢ်ဘူၣ်တၢ်ဘါဘၣ်. ကစၢ်ယွၤန့ၣ် အဝဲလိၣ်ဘၣ်က့ၤဝဲတၢ်ရ့လိာ်မုာ်လိာ်သးလၢနီၢ်အံၣ်အုးစီၤအၤဒၣ် အီၣ်ဝဲသ့ၣ်ပၢ်သံသၣ်တဖျၢၣ်န့ၣ် ဖဲန့ၣ်အခါန့ၣ် ပှၤဟီၣ်ခိၣ်ဖိန့ၣ် အမၤတၢ်ဒဲးဘးန့ၣ် အလီၤဖးဒီးကစၢ်ယွၤ. အခဲခဲအံၤန့ၣ် ကစၢ်ယွၤလိၣ်ဘၣ်ဝဲဒၣ်လၢနကဟဲက့ၤလၢအခီၣ်ထံး ကစၢ်ယွၤဆှၢလီၤဝဲယွၤအသးစီဆှံလၢကမၤစၢၤပဝဲပှၤခရံာ်ဖိသ့ၣ်တဖၣ်, တၢ်လၢဟီၣ်ခိၣ်မ့ၢ်ဂ့ၤ, တၢ်လၢမူခိၣ်မ့ၢ်ဂ့ၤ, တၢ်စိတၢ်ကမီၤလၢဟီၣ်ခိၣ်မ့ၢ်ဂ့ၤ, မူခိၣ်မ့ၢ်ဂ့ၤ, ကစၢ်ယ့ၣ်ၡူးခရံာ်ဟ့ၣ်လီၤဝဲသီခွဲး, မူခိၣ်အဘီမုၢ်သီခွဲးလၢစီၤပ့းတရူး, ပဝဲသ့ၣ်တဖၣ်လၢပအိၣ်ကၠိခဲ ကစၢ်ယ့ၣ်ၡူးခရံာ်ဟ့ၣ်လီၤဝဲလၢပှၤစူၢ်က့ၤနာ်ဖိတၢ်အိၣ်ဖှိၣ်သ့ၣ်တဖၣ်ခဲလၢာ်, သီခွဲး မူခိၣ်ဘီမုၢ်အသီခွဲး, ယကသံကွၢ်နၤ တဂီၤညါအံၤန့ၣ် သီခွဲးတဘ့ၣ်န့ၣ် အိၣ်လၢနစုလံဧါ, သီခွဲးတဘ့ၣ်န့ၣ် နသုဖီၣ်ဃာ်အီၤလံဧါ, ပဘၣ်ဖီၣ်ဃာ်ကျၢၤကျၢၤလီၤ. ပဖီၣ်ဃာ်မ့ၢ်တကျၢၤဘၣ်န့ၣ် သီခွဲးဘ့ၣ်န့ၣ် ပတၢ်ကလီၤမၢ်လီၤ. ပသီခွဲးဘ့ၣ်န့ၣ် မ့ၢ်လီၤမၢ်န့ၣ် ပဘါထုကဖၣ်န့ၣ် အထီၣ်တတုၤလၢကစၢ်ယွၤအအိၣ်ဘၣ်. ပသီခွဲးတဘ့ၣ်န့ၣ် မ့ၢ်တအိၣ်ဘၣ်န့ၣ် ပအိးထီၣ်မူခိၣ်ဘီမုၢ်သီခွဲးပဲတြီတသ့ဘၣ်. ပအိးထီၣ်မ့ၢ်တသ့ဘၣ်န့ၣ် တၢ်ဆိၣ်ဂ့ၤသ့ၣ်တဖၣ်န့ၣ် အလူလီၤလၢပအိၣ်န့ၣ် လူလီၤဝဲတသ့ဘၣ်. တဂီၤညါယအဲၣ်ဒိးဟ့ၣ်ဂံၢ်ဘါယဒီပုၢ်ဝဲၢ်သ့ၣ်တဖၣ် live လၢယမၤထီၣ်ခဲခဲအံၤန့ၣ်, ယမၤထီၣ်လၢပှၤခရံာ်ဖိအဂီၢ်, ယမၤထီၣ်လၢယပုၢ်ယဝဲၢ်လၢတသ့ၣ်ညါကစၢ်ယွၤဘၣ်အဂီၢ်, တၢ်ထိၣ်ဟူးထိၣ်ဂဲၤယသး, ယမဲာ်ထံယမဲာ်နိလီၤယဟီၣ်, 2 နံၣ်တီၢ်ပူၤန့ၣ် ယဘါထုကဖၣ်လၢယပှၤလုၢ်ပှၤကညီဂီၢ်စးထီၣ်လၢယသ့ၣ်ညါကစၢ်ယ့ၣ်ၡူးခရံာ်, ယဒိးန့ၢ်ဘၣ်ကစၢ်ယ့ၣ်ၡူးခရံာ်အသးနီၢ်နီၢ်န့ၣ်, စးထီၣ်လၢယကဲပှၤခရံာ်ဖိ 21 နံၣ်န့ၣ်, ယတတဲဒၣ်သးခုကစီၣ်နီတဘျီဘၣ်. ယတဲပှၤကညီလၢကစၢ်ယွၤအဲၣ်နၤန့ၣ်မး ယတဲတဘူၣ်ဘၣ်. ပၣ်ဃုာ်ဘၣ်ကစၢ်ယွၤန့ၣ် တမ့ၢ်တၢ်နီၢ်ကီၢ်လၢယတၢ်အိၣ်မူဘၣ်. ယတပလၢၢ်ဘၣ်ကစၢ်ယွၤတၢ်အဲၣ်ဘၣ်. ယတနၢ်ဟူကစၢ်ယွၤတဲဒၣ်ဒီးယၤ, ယတသ့ၣ်ညါဘၣ်လၢကစၢ်ယွၤန့ၣ် မ့ၢ်အိၣ်နီၢ်ကီၢ်ဧါ. တဘျီလၢ်လၢ်ဘၣ်ဘျီဘျီန့ၣ် ယဆိကမိၣ်နီၢ်ကစၢ် ယဘါထုကဖၣ်မ့ၢ်ကစၢ်ယွၤကစံးဆၢယၤဧါ. တဘျီလၢ်လၢ်န့ၣ် မ့ၢ်ယသံယတုၤလၢမူခိၣ်ဘီမုၢ်ဧါ. ယဆိကမိၣ်လၢယသး ဘၣ်ဘျီဘျီန့ၣ် ပှၤကိးဂၤဒဲးန့ၣ် တဘျီလၢ်လၢ်န့ၣ် ပမၤတၢ်ဒဲးဘး. တမ့ၢ်လၢကိးဘျီဒဲး ပကမ့ၢ်ပှၤလၢလၢပှဲၤဒီးပမၤပစီဆှံတသ့ဘၣ်. လၢပကစၢ်ဂံၢ်စၢ်ဘါန့ၣ် ပစီဆှံတသ့ဘၣ်. မ့ၢ်ထဲယွၤအသးစီဆှံမ့ၢ်အိၣ်လၢပပူၤ, မ့ၢ်ပၢၤတၢ်လၢပပူၤဒီး ပကမ့ၢ်ပှၤလၢအစီဆှံ ယွၤကလုၢ်ကထါကိးဖျၢၣ်ဒဲးန့ၣ် ကမူဝဲလၢပတၢ်အိၣ်မူပူၤ, ကစၢ်ယွၤအဲၣ်ဒိးဝဲဒၣ်လၢပသ့ၣ်ညါအီၤလၢပသူၣ်လၢပသး, ကစၢ်ယွၤအဲၣ်ဒိးသ့ၣ်ညါဝဲဒၣ်လၢ နၤဒီးယွၤန့ၣ် ကမ့ၢ်တၢ်တမံၤဃီလၢကစၢ်ယွၤ, ပမ့ၢ်တၢ်တမံၤဃီလၢခရံာ်, ပဘၣ်မ့ၢ်တၢ်တမံၤဃီဒီးကစၢ်ယ့ၣ်ၡူးခရံာ်, ပတမ့ၢ်တမ့ၢ်တၢ်တမံၤဃီဒီးကစၢ်ယ့ၣ်ၡူးခရံာ်ဘၣ်န့ၣ် ကစၢ်ယွၤကမၤတၢ်လၢပပူၤတသ့ဘၣ်. ပတၢ်ထုကဖၣ်န့ၣ် ကစၢ်ယွၤဒိကနၣ်ဘၣ်တသ့ဘၣ်. ပမၤတၢ်သးခုကစီၣ်န့ၣ် တမူထီၣ်ဂဲၤထီၣ်ဘၣ်. ဘၣ်မနုၤလဲၣ် ပမၤတၢ်သးခုကစီၣ်တမူထီၣ်ဂဲၤထီၣ်ဘၣ်န့ၣ်, မ့ၢ်လၢကစၢ်ယွၤအစိအကမီၤအလၤကပီၤတအိၣ်ဒီးပှၤဘၣ်. မ့ၢ်လၢ Spirit of God န့ၣ် တအိၣ်ဒီးပှၤဘၣ်အဃိသတးန့ၣ်, တၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ်န့ၣ် မူထီၣ်ဂဲၤထီၣ်တသ့ဘၣ်. ပလဲၤတၢ်လၢပကစၢ်ဂံၢ်စၢ်ဘါန့ၣ် ပလဲၤတသ့ဘၣ်. လၢပကစၢ်ခိၣ်နူာ်တၢ်ဆိကမိၣ်သ့ၣ်တဖၣ်ခဲလၢာ်, ပဝၢ်လီၤပပာ်လီၤ program ခဲလၢာ်န့ၣ်, တၢ်ခဲလၢာ်န့ၣ် ပှၤဟီၣ်ခိၣ်ဖိ program န့ၣ် အတဂ့ၤထဲသိးဒီးကစၢ်ယွၤ program ဘၣ်. အဃိသတးန့ၣ် တဂီၤညါအံၤန့ၣ် လၢယဟဲဒီး ယအဲၣ်ဒိးဟ့ၣ်ဂံၢ်ဘါသုလၢ ပှၤအိၣ်တဂၤ လၢသုကပၤန့ၣ်, တဘျီလၢ်လၢ်လၢသုမၤတၢ်ဒဲးဘး, တဘျီလၢ်လၢ်လၢသုသးဘၣ်ဖှီၣ်, တဘျီလၢ်လၢ်လၢသုဘါထုကဖၣ်ဂၤန့ၣ် အအဲၣ်ဒိးမၤစၢၤနၤ, တဘျီလၢ်လၢ်လၢသု သူၣ်ဘၣ်ဒိသးဘၣ်ဒိန့ၣ် အအဲၣ်ဒိးဖီၣ်ဟုနၤ, အအဲၣ်ဒိးတဲဒၣ်ဒီးနၤ. အဃိန့ၣ် တဂီၤညါအံၤန့ၣ် ဒီပုၢ်ဝဲၢ်သ့ၣ်ဧၢ, နသုမ့ၢ်သ့ၣ်ညါလိာ်သးလၢ တစံးဆးလိာ်သးဘၣ်, မ့ၢ်ယၤန့ၣ် ယမ့ၢ်သံယတုၤလၢမူခိၣ်ဧါ, မ့ၢ်ယမၤတၢ်ဒဲးဘးဒီဒူၣ်ဒီထၢ, လံာ်စီဆှံသရၣ် ပှၤလၢကိးထီၣ်ယၤပၢ်ဧၢ ပၢ်ဧၢန့ၣ်, တမ့ၢ်ကိးဂၤဒဲးလၢလဲၤနုာ်မူခိၣ်ဘီမုၢ်ဝဲနီၤ, မ့ၢ်ထဲပှၤလၢမၤဘၣ်ပၢ်ကစၢ်ယွၤအသး, မ့ၢ်ထဲပှၤလၢမၤဘၣ်ပၢ်ကစၢ်ယွၤအသး, လၢရိမ့ၤဆၢဒိၣ် 8 ဆၢဖိ 5 တုၤလၢဆၢဖိ 9 ဝဲန့ၣ် နမ့ၢ်ကွၢ်ဖဲဖဲန့ၣ်, ပမ့ၢ်လူၤဘၣ်ဝဲပတၢ်ဖံးတၢ်ညၣ်အတၢ်သးကွံန့ၣ် မ့ၢ်ပအိၣ်ဒုၣ်အိၣ်ဒါဒီးကစၢ်ယ့ၣ်ၡူးခရံာ်, မ့ၢ်ပအိၣ်ဒုၣ်ဒါဒီးကစၢ်ယွၤ, ပဒိးန့ၢ်ဘၣ်ယွၤမူခိၣ်ဘီမုၢ်တသ့ဘၣ်. ပဒိးန့ၢ်ဘၣ်မူခိၣ်ဘီမုၢ်တသ့ဘၣ်. ပမ့ၢ်တဒိးန့ၢ်ဘၣ်မူခိၣ်ဘီမုၢ်ဘၣ်န့ၣ်, ပသံပကတုၤလၢမူခိၣ်ဧါ ဒီပုၢ်ဝဲၢ်ဧၢ, ပတတုၤလၢမူခိၣ်ဘၣ်. အဃိသတးန့ၣ် တဂီၤညါအံၤန့ၣ် ယအဲၣ်ဒိးဒီးယဟဲဒီး မတၤတဂၤလဲၣ်လၢ ကိးလီၤသးလၢမ့ၢ်ပှၤခရံာ်ဖိ, မတၤတဂၤလဲၣ်ကိးလီၤသးလၢမ့ၢ်ပှၤကစၢ်ယ့ၣ်ၡူးခရံာ်, ကစၢ်ယွၤပာ်လီၤပှၤလၢပအိၣ်မူလၢဟီၣ်ခိၣ်ချၢန့ၣ် ဒီပုၢ်ဝဲၢ်သ့ၣ်ဧၢ, ကစၢ်ယွၤန့ၣ်အိၣ်ဒီးတၢ်ရဲၣ်တၢ်ကျဲၤ အိၣ်ဒီး program, ကစၢ်ယွၤန့ၣ် အဲၣ်ဒိးဝဲဒၣ်လၢပကအိၣ်မူလီၤဂာ်ဒီးကစၢ်ယ့ၣ်ၡူးခရံာ်. ဘၣ်ဆၣ်န့ၣ်လၢပကစၢ်ဂံၢ်စၢ်ဘါန့ၣ် ပလီၤဘၣ်ကစၢ်ယ့ၣ်ၡူးခရံာ်တသ့ဘၣ်. ကစၢ်ယ့ၣ်ၡူးခရံာ်ဟဲအိၣ်ဖျဲၣ်လီၤဟီၣ်ခိၣ်ချၢ တမ့ၢ်ထဲအပှ့ၤက့ၤပှၤ ကစၢ်ယ့ၣ်ၡူးခရံာ်ပှ့ၤက့ၤပှၤလၢတၢ်ဒဲးဘး, ကစၢ်ယ့ၣ်ၡူးခရံာ်ဟဲပာ်ဖျါထီၣ်ဝဲ ပၢ်ကစၢ်ယွၤအလုၢ်အလၢ်သကဲးပဝး, ပၢ်ကစၢ်ယွၤအတၢ်အိၣ်မူအိၣ်ဂဲၤ ဒ်သိးပကကွၢ်လိဝဲကစၢ်ယ့ၣ်ၡူးခရံာ်, ဒ်သိးပကကွၢ်လိဝဲကစၢ်ယွၤအတၢ်အိၣ်မူ. ဘၣ်မနုၤလဲၣ် ပမ့ၢ်ဝဲကစၢ်ယွၤဖိမုၣ်ဖိခွါ, ပဝဲသ့ၣ်တဖၣ်ကိးဂၤဒဲး ပမ့ၢ်ကစၢ်ယွၤဖိမုၣ်ဖိခွါ ဒီးအါန့ၢ်သက့ၢ်, တုၤမ့ၢ်လၢပကဲကစၢ်ယွၤဖိမုၣ်ဖိခွါ တၢ်ခဲလၢာ်လၢပပာ်တၢ်န့ၣ် အမ့ၢ်ပတၢ်လီၤ. တၢ်ခဲလၢာ် တၢ်န့ၢ်စိန့ၢ်ကမီၤမ့ၢ်ဂ့ၤ, တၢ်ပာ်ထီၣ်စုလၢပှၤလိၤပှၤဆိးက့ဘျါမ့ၢ်ဂ့ၤ, ပှၤသံသမူထီၣ်မ့ၢ်ဂ့ၤ, ကစၢ်ယွၤအဲၣ်ဒိးမၤဝဲဒၣ်ခီဖျိ ကမၤဝဲခီဖျိလၢပတၢ်အိၣ်မူပူၤ, ပက့ၢ်ပဂီၤ ပနီၢ်ခိက့ၢ်ဂီၤ မ့ၢ်တစီတဆှံဘၣ်န့ၣ် ကစၢ်ယွၤလူလီၤဝဲတသ့ဘၣ်, ကစၢ်ယွၤမၤဝဲတသ့ဘၣ်. ကိးဂီၤဒဲးန့ၣ်, ကိးဂီၤဒဲးန့ၣ် ပဘၣ်ဟံးတၢ်ဆၢကတီၢ်ဒီး number one ကိးဂီၤဒဲးလၢနဂဲၤဆၢထၢၣ်န့ၣ် ဘါထုကဖၣ်ပျၢ်လီၤတၢ်ကမၣ်, ပတသ့ၣ်ညါဘၣ်တနံၤတနံၤန့ၣ် ပဆိဘၣ်တၢ် မ့ၢ်ပအ့န့ၢ်တၢ် တပဒူဝဲတၢ် ပသးတမုာ်ဘၣ်, အမျိုးမျိုးတၢ်သ့ၣ်တဖၣ်န့ၣ် ပီၢ်ယၢ်လီၤသး ဒီပုၢ်ဝဲၢ်, ဟဲက့ၤလၢကစၢ်ယွၤအိၣ်ဒီးပီၢ်ယၢ်လီၤက့ၤသး ဒီးတဲပၢ်ကစၢ်ယွၤ ပၢ်ဧၢ, ယတလၢတပှဲၤဘၣ်, ဝံသးစူၤပျၢ်န့ၢ်ယတၢ်သူတၢ်ကမၣ်, တနံၤညါအံၤ ယလိၣ်ဘၣ်ဒီးတၢ်လၢအသီ, ဒီးကစၢ်ယွၤကလုၢ်တၢ်တဲဝဲလီၤတံၢ်လီၤ, ပမ့တမ့ၢ်တၢ်ဖံးလၢအသီဘၣ်န့ၣ် စပံးထံလၢအသီကလူလီၤန့ၣ် လူလီၤဝဲတသ့ဘၣ်, ကလီၤဘၣ်တၢ်ဖံးလီၢ်လံၤန့ၣ် တၢ်ဖံးလီၢ်လံၤန့ၣ်ညါလီၤ. အဃိသတးန့ၣ် ပသးနီၢ်ခိန့ၣ် ယအဲၣ်ဒိးတဲ တၢ်လၢနကလဲၤလၢကစၢ်ယွၤအိၣ်သ့န့ၣ်ဒ်လဲၣ်န့ၣ် တၢ်န့ၣ် တၢ်ပီၢ်ယၢ်လီၤသးနီၢ်နီၢ်, တၢ်ပီၢ်ယၢ်လီၤသးနီၢ်နီၢ်န့ၣ် ဟဲစိာ်န့ၢ်ဝဲပသးလၢအကဆှီ, တုၤလၢပသးတဖျၢၣ်န့ၣ် အကဆှီ အဲၣ်ဒိးကဆှီန့ၣ် ယွၤအသးစီဆှံကဝၢ်လီၤလၢနတၢ်အိၣ်မူပူၤ, တုၤလၢယွၤသးစီဆှံအိၣ်လၢနတၢ်အိၣ်ပူၤန့ၣ် ယွၤအသးစီဆှံကမၤစၢၤနၤကိးမံၤဒဲးလီၤ. နမၤမနုၤလီၤ နဆိ နလုၢ်လၢ်သကဲးပဝး တၢ်လၢနမၤနထုးတန့ၢ်ဘၣ် နတၢ်ဂံၢ်စၢ်ဘါစၢ်ဘၣ်, အဲၣ်ဒိးအီသံးဘၣ်, အီဒီးတခွဲးခွဲးဒီး အဲၣ်ဒိးဆိတၢ်ဘၣ်ဆိဒီး တၢ်သ့ၣ်တဖၣ်န့ၣ် ယွၤသးစီဆှံကမၤစၢၤနၤ, ယွၤသးစီဆှံကမၤစၢၤနၤ နကလီၤဂာ်ဒီးကစၢ်ယ့ၣ်ၡူးခရံာ်တနံၤန့ၣ် တစဲးအါထီၣ်တစဲး အါထီၣ်တစဲး အါထီၣ်တစဲး, အဃိန့ၣ် ကစၢ်ယွၤန့ၣ် ထီဘိန့ၣ် အဝဲစုတဖုလၢပဂီၢ်ဘၣ်, ထီဘိန့ၣ် အဝဲတအဲၣ်ဒိးလၢပမၤတၢ်တဂၤဘၣ်, အဲၣ်ဒိးမၤတၢ်ဘၣ်သကိးဒီးကစၢ်ယွၤ, မ့ၢ်တၢ်တမံၤဃီဒီးကစၢ်ယ့ၣ်ၡူးခရံာ်, ပမ့မ့ၢ်တၢ်တမံၤဃီဒီးကစၢ်ယ့ၣ်ၡူးခရံာ်န့ၣ် ဟီၣ်ခိၣ်ချၢပှၤအိၣ်ဒီဒူၣ်ဒီထၢ ပှၤအိၣ်ဒံးအါဂၤလၢတၢ်ခံးကျါန့ၣ် လၢတထံၣ်ဒီးသ့ၣ်ညါဒံးကစၢ်ယွၤဒံးဘၣ်, လၢ live လၢအပူၤကွံာ်န့ၣ် ယတဲဘၣ်ဃးတၢ်စံးထီၣ်ပတြၢၤဝဲ, ပှၤခရံာ်ဖိကစၢ်ယွၤတ့လီၤပှၤကိးဂၤန့ၣ်န့ၣ်, တၢ်လၢအရ့ဒိၣ်ကတၢၢ်န့ၣ် ကစၢ်ယွၤအဲၣ်ဒိးလၢပသးဝံၣ်စံးထီၣ်ပတြၢၤ, တၢ်သးဝံၣ်စံးထီၣ်ပတြၢၤန့ၣ် ယကဟဲတဲဒီးလၢခံဘျီ, တနံၤညါအံၤ ယအဲၣ်ဒိးသံကွၢ် ဒီးယအဲၣ်ဒိးတဲဝဲယပုၢ်ဝဲၢ်သ့ၣ်တဖၣ်တၢ်ခူသူၣ်တခါလၢ ကစၢ်ယွၤမၢယတဲတဂီၤညါအံၤန့ၣ် သံကွၢ်လီၤက့ၤပသး, မ့ၢ်ကွၢ် live တဂၤဂၤန့ၣ် သံကွၢ်လီၤက့ၤသး, ယမၤတၢ်ကမၣ်ဘျုးမျိုးဘျုးမျိုး တၢ်ခါန့ၣ်တၢ်တခါန့ၣ် တၢ်ကစၢ်ယွၤတဲပှၤလၢလဲၤမနုၤမူခိၣ်ဘီမုၢ်သ့န့ၣ် ကဘၣ်လၢကဆှီလီၤမ့ၢ်ဧါ, အသူၣ်သးကဘၣ်ကဆှီလီၤ, မ့ၢ်ပမၤတၢ်ဒဲးဘးမနုၤမတၤ မတၤတဂၤလဲၣ်လၢတစံးဆးလိာ်သးဘၣ် မ့ၢ်ယၤအံၤန့ၣ် ယမ့ၢ်သံန့ၣ် ယထီၣ်မူခိၣ်ဧါ ယတထီၣ်မူခိၣ်ဘၣ်, ဒီးပှၤဂုၤပှၤဂၤမ့ၢ်တဂ့ၤ လၢအဝဲကွၢ် live လၢတဘူၣ်ထီၣ်ဘါယွၤတသ့ၣ်ညါဒံးကစၢ်ယွၤလီၤတံၢ်လီၤဆဲးဘၣ်န့ၣ်, ယအဲၣ်ဒိးကွဲမုာ်နၤ, ယအဲၣ်ဒိးဃ့ကညးနၤလၢတဂီၤညါအံၤ ပကဟဲတဲလီၤကျဲၤလီၤပတၢ်ဒဲးတူၢ်တၢ်ဒဲးဘး, ဒ်သိးကစၢ်ယွၤန့ၣ် အကဟဲဃီၤလၢပတၢ်အိၣ်မူဒီးကမၤစၢၤပှၤ လၢပတၢ်ဂံၢ်စၢ်ဘါစၢ်မ့ၢ်ဂ့ၤ လၢပတၢ်ဘါထုကဖၣ်မ့ၢ်ဂ့ၤ အဝဲကမၤစၢၤပှၤလၢတၢ်ကိးမံၤဒဲး, ပဝဲပနီၢ်ခိအံၤန့ၣ် မ့ၢ်ဝဲယွၤတၢ်လုၢ်ဟံၣ်နီၤ, ပမ့ၢ်ယွၤတၢ်လုၢ်ဟံၣ်အဃိသတးန့ၣ် အကဲဝဲဟံၣ်တဖျၢၣ် မ့မ့ၢ်လၢနီၢ်သးန့ၣ် ဟံၣ်တဖျၢၣ်, ဟံၣ်တဖျၢၣ်အံၤန့ၣ် မ့ၢ်တအိးထီၣ်ပဲာ်တီကွၢ် ဒီးဟဲပျဲကစၢ်ယ့ၣ်ၡူးခရံာ်ဟဲနုာ်ဝဲန့ၣ် ကစၢ်ယ့ၣ်ၡူးခရံာ် no ကစၢ်ယ့ၣ်ၡူးခရံာ်ဟဲဝဲလီၤတသ့ဘၣ်. เพราะว่า ကစၢ်ယ့ၣ်ၡူးခရံာ်န့ၣ် တမၢဆူၣ်တၢ်ဘၣ် တမၤဆူၣ်တၢ်ဘၣ် တဒ်သိးမုၣ်ကီၤလံၢ်ဘၣ်. မုၣ်ကီၤလံၢ်န့ၣ် နအီသံးတဝံၣ်ဘၣ် နဟၢဖၢ နဘၣ်စးအ့လံယၤ နကသံလီၤန့ၣ် နမိၢ်သးအီဒံး. ကစၢ်ယွၤန့ၣ်တကးန့ၢ်ဘၣ်. နဟူဒီပုၢ်ဝဲၢ်သ့ၣ်ဧၢ, ကစၢ်ယွၤန့ၣ်တကးန့ၢ်ဘၣ်. အဃိသတးန့ၣ် တဂီၤညါအံၤန့ၣ် ဒ်ပနီၢ်ခိက့ၢ်ဂီၤမ့ၢ်ယွၤတၢ်လုၢ်ဟံၣ်အသိးန့ၣ် ယကဘါထုကဖၣ်လၢနသုဂီၢ်, ဖဲယဘါထုကဖၣ်ခါန့ၣ် အိးထီၣ်နသးဒီးဘါထုကဖၣ်ယပိာ်ခံ, ဖဲနသုဘါထုကဖၣ်ဝံၤန့ၣ် ပမ့ၢ်တစံးဆါဘၣ် မ့ၢ်ပသံတုၤလၢမူခိၣ်ဒီး တဂီၤညါအံၤန့ၣ် ဟဲဃီၤလၢကစၢ်ယွၤအိၣ်လၢတၢ်ဆီၣ်လီၤသး, ဟဲဃီၤလၢကစၢ်ယွၤအိၣ်လၢတၢ်တဲလီၤကျဲၤလီၤပတၢ်ဂံၢ်စၢ်ဘါစၢ် ကစၢ်ယွၤဧၢ, ယသးအ့န့ၢ်တၢ်ဒီးယဝၤဒံး ယဆိၣ်တၢ်ဒံး ယဒူတၢ်ယဖိဒံး ယတဲအီၤဒံးပှၤက့ၢ်ပှၤကျိၤဒံး တၢ်သ့ၣ်တဖၣ်ခဲလၢာ်န့ၣ် တနံၤညါအံၤ ပကဘါထုကဖၣ်ဒီးတဲလီၤကျဲၤလီၤပတၢ်သရူးတၢ်ကမၣ်သ့ၣ်တဖၣ်ဆူကစၢ်ယွၤအအိၣ်, ဒီးကစၢ်ယွၤကသ့စီပှၤ, ပတၢ်ဒဲးဘးမ့ၢ်ဂီၤအူလၢ်န့ၣ် ကစၢ်ယွၤကသ့စီပှၤ, ဝါန့ၢ်ဒံးမူခိၣ်ပှၤဝံယၡါယၤပူၤန့ၣ် က့ၤဖးအိၣ်ဝဲန့ၣ်လီၤနီၤ. အဃိသတးန့ၣ် ယကဘါထုကဖၣ်လၢနသုဂီၢ်, ပကစံးဘျုးကစၢ်ယွၤ, ဟါလ့လူယၤ. ဖဲယဘါထုကဖၣ်အခါန့ၣ် နသုအိးထီၣ်နသုသး, ဒီးဘါထုကဖၣ်ယပိာ်ခံ, ဒီးယကဘါထုကဖၣ်ဝဲ ယကဘါထုကဖၣ်ပျၢ်တၢ်ကမၣ်လၢကစၢ်ယွၤကပျၢ်ပဝဲသ့ၣ်တဖၣ်တၢ်ကမၣ်. ဟါလ့လူယၤ, ပၢ်ဧၢ, စံးဘျုးနၤဒိၣ်မးလီၤ. ပစံးဘျုးနၤလီၤ နမ့ၢ်ကစၢ်လၢအဲၣ်ပှၤ, ပစံးဘျုးနၤ နမ့ၢ်ကစၢ်လၢတီလိၤဒီးပှၤ, ပစံးဘျုးနၤလၢနမ့ၢ်ကစၢ်လၢ မၤပူၤဖျဲးပှၤ ပှ့ၤက့ၤပှၤလၢတၢ်ဒဲးဘးလၢလရာ်အတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်. ကစၢ်ဧၢ, တဂီၤညါအံၤ နဖိမုၣ်ဖိခွါသ့ၣ်တဖၣ်ကိးဂၤဒဲးလၢဟဲဃီၤပစုနမဲာ်ညါအံၤ, ပဝဲသ့ၣ်တဖၣ်ကိးဂၤဒဲး ပဟဲဃီၤဒီးပတီၢ်လီၤကဒွံကျိာ်လၢမဲာ်ညါ, ပဃ့ကညးနၤလၢနကပျၢ်န့ၢ်ပတၢ်သရူးတၢ်ကမၣ်, ထီဘိန့ၣ် ပမၤကမၣ်ဘၣ်နၤလၢပတၢ်ဆိကမိၣ်, ပမၤကမၣ်ဘၣ်နၤလၢပတၢ်စံးတၢ်ကတိၤ, ပမၤကမၣ်ဘၣ်နၤလၢတၢ်အကလုာ်ကလုာ်, ပမၤကမၣ်ဘၣ်နၤစ့ၢ်ကီးနၤလၢတဘျီတခီၣ်န့ၣ် ပတကနၣ်နကလုၢ်နကထါဘၣ်. ပမၤဘၣ်ဒိဝဲယွၤအသးစီဆှံလၢအိၣ်လၢပကပၤ, မ့ၢ်လၢပက့ၤမၤကဒါတၢ်ဒဲးဘးအဃိသတးဒီးပၢ်ဧၢ, နဟ့ၣ်ပှၤတၢ်ထူၣ်ဖျဲးထီၣ်လၢလရာ်, ဒီးနဆှၢလီၤနဖိခွါယ့ၣ်ၡူးခရံာ် သံလၢသ့ၣ်ဖျၢၣ်ထူၣ်စုညါအလိၤ ဘၣ်တီၢ် 39 ထံၣ်, ဒီးကစၢ်ယ့ၣ်ၡူးခရံာ်အတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်ခဲလၢာ်လၢပတၢ်ဒဲးဘးအဃိလီၤ. ပၢ်ဧၢ, ဆၢကတီၢ်နၣ်ရံၣ်ဝဲအံၤ ယဃ့ကညးနၤလၢနကပျၢ်န့ၢ်ပတၢ်သရူးတၢ်ကမၣ်ခဲလၢာ်, ပဟဲဃီၤဆူနအိၣ် ဒီးပတူၢ်လိာ်လီၤပသးလၢပမ့ၢ်ပှၤလၢအတလၢတပှဲၤဘၣ်, ဒီးပက့ၤမၤကဒါတၢ်ဒဲးဘး ထီဘိန့ၣ် နကိးပှၤလၢပှၤတီပှၤလိၤဘၣ်ဆၣ်သနာ်က့ ပက့ၤမၤကဒါတၢ်ဒဲးဘး လၢတၢ်တဒိကနၣ်ဘၣ်အဃိသတးဒီးပၢ်ဧၢ, ပဃ့ကညးလၢနကပျၢ်န့ၢ်ပတၢ်သရူးတၢ်ကမၣ်, ပဃ့ကညးလၢ နကမၤပူၤဖျဲးပှၤလၢတၢ်အၢတၢ်သီ, ပဃ့ကညးနၤလၢ နကဒုးန့ၢ်ခဲးတၢ်လၢပဂီၢ်, လၢခံခါဆၢကတီၢ်အံၤန့ၣ် တၢ်ကီတၢ်ခဲတၢ်အၢတၢ်သီအိၣ်အါမးလီၤ. မုၣ်ကီၤလံၢ်န့ၣ် ထီဘိန့ၣ် အဝဲတမံဒီးတမံခ့ဘၣ် ဒ်သိးကမၤဟးဂီၤပှၤ, ထီဘိန့ၣ် အဝဲအဲၣ်ဒိးထိၣ်အ့ၣ်လိာ်သးဒီးပဝါ, အဲၣ်ဒိးထိၣ်အ့ၣ်လိာ်သးဒီးပှၤဒီးပဟံၣ်ဖိဃီဖိ, ထီဘိန့ၣ် အဝဲကွဲးန့ၢ်လွဲန့ၢ်ဝဲပဖိပလံၤသ့ၣ်တဖၣ်ဆူ တၢ်လီၢ်လၢတဂ့ၤဘၣ်, ကွဲးန့ၢ်လွဲန့ၢ်ဝဲပဖိသ့ၣ်တဖၣ်ဒ်သိးနၢ်ကက့ၢ်ဂီၢ်, ထီဘိန့ၣ် အဝဲဟဲလံၣ်အီၣ်ပှၤ, ထီဘိန့ၣ် အဝဲမၤဟးဂီၤပှၤလီၤ. လၢပကစၢ်ဂံၢ်စၢ်ဘါပမၤတသ့ဘၣ်. ပကွဲမုာ်နၤ လၢနကဟဲဃီၤဒီးမၤစၢၤပှၤန့ၣ်တက့ၢ်. ယွၤအသးစီဆှံလၢကစၢ်ယ့ၣ်ၡူးခရံာ်အၢၣ်လီၤ လၢကအိၣ်ဒီးပှၤ, လၢကတိၤကသွံတၢ်ဒီးပှၤ, လၢကမၤစၢၤပှၤ, က့ၤဆူဒီးပှၤဂံၢ်ဘါ လၢကဒုးန့ၢ်တၢ်လၢပဂီၢ်န့ၣ် ပကွဲမုာ် လၢကဟဲအိၣ်ဒီးပှၤလၢတကီၢ်ခါအံၤန့ၣ်တက့ၢ်. လၢကစၢ်ယ့ၣ်ၡူးခရံာ်မံၤန့ၣ် ယကတိၤထီဒါဝဲသးကလးအၢခဲလၢာ် တၢ်ဘူၣ်တၢ်ဘါလုၢ်လၢ်မ့ၢ်ဂ့ၤ, သးကလးအၢလၢဟဲလၢမိၢ်လုၢ်ပၢ်လၢ်မ့ၢ်ဂ့ၤ, တၢ်စူၤတၢ်ဆါလၢဟဲလၢမိၢ်လုၢ်ပၢ်လၢ်မ့ၢ်ဂ့ၤ, တၢ်သ့ၣ်တဖၣ်ခဲလၢာ်လၢကစၢ်ယ့ၣ်ၡူးခရံာ်မံၤန့ၣ် ယဒီၣ်တဲာ်အီၤ, ယွၤအသးစီဆှံမ့ၣ်အူကအီၣ်ဂီၤကွံာ်, ဒီးကစၢ်ယ့ၣ်ၡူးခရံာ်အသွံၣ်စီဆှံကသ့စီ ယနီၢ်ခိ ယက့ၢ်ယဂီၤ, ယပုၢ်ယဝဲၢ် ယဖိယဝၤ ယမိၢ်ယပၢ် ဒီးယဖိယလံၤယလူၤလိၤစိၤခဲလၢာ် သးကလးအၢသ့ၣ်တဖၣ်ခဲလၢာ်ဒီး ပတဟ့ၣ်ခွဲးလၢကမၤတံာ်တာ်လၢပဖိစိၤလံၤစိၤလၢၤဘၣ်. လၢကစၢ်ယ့ၣ်ၡူးခရံာ်မံၤန့ၣ် ယစံးဘျုးနၤလီၤ. ပၢ်ဧၢ, ပၢ်သးဘိယွၤဧၢ, ယစံးဘျုးနၤ, ဒီးယနာ်စးထီၣ်ခဲအံၤဆူညါ နကအိၣ်ဒီးယၤ, ဒ်နအိၣ်တ့ၢ်လံဒီးယၤအသိးန့ၣ်, ဒီးယနာ်လၢတၢ်သ့ၣ်တဖၣ်အံၤကလၢထီၣ်ပှဲၤထီၣ်လံတၢ်ပူၤ, ဒီးယနာ်ယကသတြီထီၣ်ဝဲတၢ်မူ လၢယဖိမုၣ်ဖိခွါသ့ၣ်တဖၣ်ကမ့ၢ်ပှၤလၢအဲၣ်နၤပျံၤနၤဒိၣ်န့ၢ်မ့ၢ်ဒ်ယအဲၣ်နၤပျံၤနၤ, အဝဲသ့ၣ်တဖၣ်ကမၤနတၢ်သးခုကစီၣ်တၢ်ဖံးတၢ်မၤ, တၢ်မူသ့ၣ်တဖၣ်ကအိၣ်လၢတၢ်အိၣ်မူပူၤ, ဒီးယကတိၤဝဲတၢ်မူသ့ၣ်တဖၣ်လၢတၢ်အိၣ်ဖှိၣ်ပူၤ, ဒီးယကတိၤဝဲတၢ်မူသ့ၣ်တဖၣ်လၢယဟံၣ်ပူၤဃီပူၤ, ယဟံၣ်ပူၤဃီပူၤန့ၣ် ကဒိးန့ၢ်ဘၣ်ဝဲတၢ်အုၣ်က့ၤခီၣ်က့ၤ ကဒိးန့ၢ်ဘၣ်ကစၢ်ယ့ၣ်ၡူးခရံာ်လၢတၢ်အိၣ်မူထီဘိ. ပၢ်ဧၢ, ပစံးဘျုးနၤလီၤ. ပစံးဘျုးနၤလီၤ. ပအးလီၤပနီၢ်ခိက့ၢ်ဂီၤ, ပအးလီၤပဖိပလံၤ, ပအးလီၤပဖိဝၤခဲလၢာ်ဆူနၤလီၤ. ဒ်တၢ်သ့တၢ်လၢ်အိၣ်ဒီးပှၤအသိးန့ၣ် ပကဂုာ်ကျဲးစၢးမၤအဝဲလၢအဂ့ၤကတၢၢ်. ဒ်တၢ်သ့တၢ်လၢ်အိၣ်ဒီးပှၤ ဒ်နဟ့ၣ်လီၤပှၤတၢ်လၢ်အသိးန့ၣ် စးထီၣ်ခဲအံၤဆူညါပဝဲသ့ၣ်တဖၣ် ပကမၤလၢအဂ့ၤကတၢၢ်, ဒီးပလိၣ်ဘၣ်နၤလီၤ. ပကွဲမုာ်နၤလီၤ. ပလိၣ်ဘၣ်နၤလၢနကဟ့ၣ်ဆူၣ်ထီၣ်ဂံၢ်ဘါ, ပလိၣ်ဘၣ်နၤဒ်သိးနကဒုးဒံးတၢ်လၢပဂီၢ်လီၤ. အိပၢ်ဧၢ, ပစံးဘျုးနၤလိၣ်မးလီၤ. ပစံးဘျုးနၤလိၣ်ဘၣ်. ပဟ့ၣ်လၤဟ့ၣ်ကပီၤနၤလၢပသးသမူ, ပကလုၢ်ထီၣ်က့ၤပသးသမူဆူနၤလီၤ. မၤစၢၤပှၤတက့ၢ်. ပစံးဘျုးနၤလီၤ. ပစံးဘျုးနၤလၢနဒိကနၣ်ပတၢ်ဃ့ကညးနၤ, ပစံးဘျုးနၤလၢနကိးပှၤလၢဖိမုၣ်ဒီးဖိခွါ, ပစံးဘျုးနၤလၢနအဲၣ်ပှၤ, ပစံးဘျုးနၤလၢနဃုထၢပှၤ, ပစံးဘျုးနၤလၢနပျၢ်ပတၢ်ဒဲးဘးန့ၣ်လီၤ. ပၢ်ဧၢ, ပစံးဘျုးနၤလီၤ. စံးဘျုးနၤ မ်နဆိၣ်ဂ့ၤယွၤပှၤမုၣ်ဂီၢ်မုၢ်ကိးဂၤဒဲး လၢကွၢ် live အံၤ ကဒိးန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါ, ကဒိးန့ၢ်ဘၣ်တၢ်ခုကညီ, ကဒိးန့ၢ်ဘၣ်ယွၤအသးစီဆှံ, ကဒိးန့ၢ်ဘၣ်တၢ်လၤတၢ်ကပီၤ လၢဟဲခီဖျိလၢနၤန့ၣ်တက့ၢ်. လၢကစၢ်ယ့ၣ်ၡူးခရံာ်မံၤန့ၣ်ဃ့နၤလီၤ. အၤမ့ၣ်. ဟါလ့လူယၤ.